မၤဖိမုၣ်ဖိခွါသူၣ်စၢ်သးဘီ မုၣ်ကမဲဖိဃဲ ပာ်ဆူးပာ်ဆါဒီးပှၤဃ့မၤဖျိးတဖၣ်နီၤ ယွၤဆိသုကိးဂၤဒဲး. အဝဲန့ၣ် မုၢ်တဂီၤအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဘၣ်ဃးဒီးလၢ ဝါဃံမ့ၢ်အီၤလဲၣ် လဲၤတၢ်တန့ၢ်လၢၤဘၣ်နီၤ. သုးဝါဃံမ့ၢ်အီၤလဲၣ် သုကနၣ်ကွၢ်ကွၢ်လၢတၢ်ကစီၣ်မ့ၢ်ဂ့ၤ, သုကွၢ်ကွၢ်လၢ Myanmar TV မ့ၢ်ဂ့ၤ, အဝဲသ့ၣ်န့ၣ် အလီၤကဒုမ့ၢ်ဂ့ၤန့ၣ်, မ့ၢ်အီၤလဲၣ်န့ၣ် အလီၤကဒုလံ. ဝါဃံမ့ၢ်အီၤလဲၣ်န့ၣ် အလီၤကဒုလံ. ဒီးမၤက ဖဲအပူၤကွံာ်စှၤသီန့ၣ် ပထံၣ်လၢမ့ၢ်အီၤလဲၣ်န့ၣ် လဲၤထံၣ်လိာ်အသးဒီး အလဲၤထံၣ်လိာ်အသးဒီးအဝဲ Russia အပူတံၢ်မ့ၢ်နီၤ, Russia ထီဖးပှၤန့ၣ် အတၢ်ဟဲထံၣ်လိာ်သးဒီး ဒီးပတြၢၤလိာ်သးဒိၣ်မး, သုးတကီၢ်သုးပၢတၢ်ညါ ပတြၢၤလိာ်သးဒိၣ်မး, အပတြၢၤဝဲဒၣ် မ့ၢ်အီၤလဲၣ် မ့ၢ်အီၤလဲၣ် ပတြၢၤအီၤမ့ၢ်န့ၣ်ဒီး မ့ၢ်အီၤလဲၣ်ဟီန့ၣ် အဝဲန့ၣ် ဂိၢ်ကၠွါဒီးပတဲလဲၣ် အဝဲပာ်ကဖၢလၢအသးလၢတဲဝဲဒၣ်လၢ အထံၣ်ဘၣ် Russia အကီၢ်ခိၣ်ထံၣ်လိာ်ဒီး ဒီးဟံးဆူန့ၣ် အဝဲန့ၣ်ဟံးဆူကွၢ်မဲာ်အဃိန့ၣ် အဝဲန့ၣ် ဆဲးကဖိလိာ်သး လၢသုးမုၢ်သံၣ်ဘိမဲာ်ညါမ့ၢ်ဂ့ၤ လၢဟီၣ်ခိၣ်မဲာ်ညါမ့ၢ်ဂ့ၤ အဲၣ်ဒိးတဲဝဲလၢ ပှၤဘၣ်တမၤစဲးဝါဆိဆိလီၤ နကွၢ်မ့ၢ် Russia ကီၢ်ခိၣ် Russia ခိၣ်နၢ်မၤထံၣ်လိာ်ပှၤဒံး ဟ့ၣ်ဘါပှၤဒံး အတဲအသုးမုၢ်သံၣ်ဘိသ့ၣ်တဖၣ် သးဆံးတဂ့ၤ, ပှၤမ့ၢ်တဲနၤဒ်လဲၣ်လီၤန့ၣ် ကိၢ်တဂ့ၤ ဂီၤတဂ့ၤ, ဘၣ်ဆၣ်ခါန့ၣ် အသုးမုၢ်သံၣ်ဘိသံကီၢ်မနံၤလီၤ. ဒီးတၢ်ဂ့ၢ်ကီပိာ်ထီၣ်ခံခံဟီန့ၣ် အဝဲန့ၣ် အမၢအပှၤသုးဖိသ့ၣ်တဖၣ်လဲၤတၢ်မဲာ်ညါတန့ၢ်လၢၤဘၣ်. အမၢမဲာ်ညါတန့ၢ်ဘျီန့ၣ် အဝဲမၤအါထီၣ်ဝဲလါလဲ, တိအါထီၣ်န့ၢ်ဝဲဒၣ်လါလဲဖိ လါလဲဖိနီၤ, 3000 3000, ပှၤဘၣ်လဲၤတၢ်မဲာ်ညါန့ၣ် အပူၤကွံာ် အလါလဲမ့ၢ်တကလီၢ်န့ၣ် ခဲအံၤန့ၣ် တကလီၢ်3000, တိထီၣ်န့ၢ်3000ဘျီဒီး မၢထီၣ်, ဒီးအစ့3000န့ၣ် ခဲကီၢ်ပယီၤပူၤန့ၣ် စ့တူၢ်ပၢၢ်ထီၣ်ဒီဒူၣ်ဘၣ်လၢသရူးကွဲးယၤ, သရူးယါမၤဃုာ်စ့တူၢ်မုၢ်ထံဧါ သရူးတပျ့ၤ, ယဆိကမိၣ်တၢ်န့ၣ် ယဲၢ်နံၣ်ဝဲန့ၣ် ကီၢ်ပယီၤဒီဘ့ၣ်န့ၣ် စ့တူၢ်ပှဲၤပှဲၤ, စ့တူၢ်ပှဲၤမၤတကးဘၣ်န့ၣ် ပှၤလၢအဒုးဒီးစ့ဒုး ယဲၢ်နံၣ်တီၢ်ဒုး ကဘၣ်ကဲထီၣ်ဝဲသထ့ဖးဒိၣ်တဂၤလီၤ. အဝဲန့ၣ်သရူးတၢ်မၤလီၤ. ပပှၤကီၢ်ပယီၤဖိဒၣ်စ့တူၢ်, ပပှၤကီၢ်သူလ့ၤဖိစ့တူၢ်သ့ၣ်ညါ, တၢ်လၢယၤမးယဲယက့ၤဖီၣ်စ့တူၢ်အစ့ ယတီတဘၣ် တၢ်တဂၤလီၤသးခဲလၢာ်လီၤ. ဒီးခဲအံၤသုးမီၤစိရိၤပၢတၢ်ဘျီဒီး အဝဲန့ၣ် မ့မ့ၢ်လၢထံဖိကီၢ်ဖိမ့ၢ်ဖီၣ်စ့တူၢ်န့ၣ် ဟံးဂ့ၤဝဲ မ့မ့ၢ်လၢအပှၤသုးဖိလၢအ print ထီၣ်လၢ printer န့ၣ် print ထီၣ်ဝဲဒီးဟ့ၣ်လီၤ print ထီၣ်ဟ့ၣ်လီၤဒီး တလိၣ် အဝဲသ့ၣ်န့ၣ် အဲၣ်ဒိးသုးဟံၣ်ဖိဃီဖိဒီးသုးအကဒဲကဒဲလီၤ. မ့မ့ၢ်လၢအကစၢ်န့ၣ် လၢနၢ်ပှၤထံဖိကီၢ်ဖိန့ၣ် သွါ, သွါ. အဃိန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ကီၢ်ပယီၤန့ၣ် ဘၣ်ကွၢ်ဆၢၣ်မဲာ်တၢ်အီၣ်တၢ်အီ, တၢ်အီၣ်တၢ်အီပှ့ၤထီ, ဟုသးတထၢန့ၣ် လၢညါဃီန့ၣ် ပက့ၤလီၤမၤစၢၤပှၤဘၣ်ကီဘၣ်ခဲလၢ အဝဲန့ၣ် ပကိးဝဲဒၣ်လၢတၢ်လီၢ်တၢ်ကျဲကျဲယကိးဘၣ်ဘၣ် အဝဲ ပပှၤကညီဖိန့ၣ် တၢ်ဒုးတၢ်ယၤတအိၣ်မးန့ၣ် ဘၣ်ကီဘၣ်ခဲလၢာ် ဘူၣ်ထီၣ်ဘါယွၤတဘူၣ် ယကိးတၢ်လီၢ်တဘၣ်အဝံသးစူၤ ယနီၣ်ဒံး သဝီဖိတဖျၢၣ် ပပှ့ၤန့ၢ်အဟုသးတထၢမးန့ၣ် 3000 ဘျဲၣ်, 32000, 330,000, အခဲန့ၣ် ပပှ့ၤဘၣ်န့ၢ်အဝဲသ့ၣ်န့ၣ် တထၢန့ၣ် 5000 ဘျဲၣ်, 5000 ဘျဲၣ်ဒီး အဝဲကီၢ်သူလ့ၤက့ၤတဒၣ် ကီၢ်လါပူၤက့ၤတဒၣ် တၢ်ဖံးတၢ်မၤတအိၣ်ဝဲ, ဒီးနဘၣ်အီၣ်ဒီးကိးမုၢ်နံၤ, ဒီးအတၢ်မၤမ့ၢ်အိၣ်တဂၤတဒၣ် တလီၤဆီကစၢ်ယွၤ နဘၣ်ဖူလဲၣ်အီၤ နဘၣ်ယူၤထဲကဆိက့ၤ ခွါဧၢ, ဒီးနဘၣ်အီၣ်လီၤပှၤတဂၤန့ၣ် အလိာ်စးဒီးပှၤတဂၤန့ၣ် အတၢ်မၤဒီး လါလဲမ့ၢ်န့ၣ် ဖုအဟုသးနဘၣ်အီၣ်ဒီးနဘၣ်ကွၢ်ထွဲမၤကတီၢ် မၤသးဒ်န့ၣ် အဃိန့ၣ်ခဲန့ၣ် ကီၢ်ပယီၤပူၤန့ၣ် ဟုသးတထၢန့ၣ် ယသ့ၣ်ညါလၢ အညၣ်ကတၢၢ်လၢနဖှံလီၤသးညီ ပြါပြါသးလၢာ် ပြါပြါသးမဲာ်န့ၣ် ဂၤဝဲ 4000 ဘျဲၣ်, မ့မ့ၢ်လၢနအီၣ်လီၤအကပုာ်အီၤတစဲးဒီး ပာ်လၢ 5000 6000 လံန့ၣ်လီၤ. ဒီးကါလဲသိလဲန့ၣ်, အဃိန့ၣ် ပပှၤဘၣ်ကီဘၣ်ခဲဃ့မုၢ်ဖျိးလၢတၢ်ကဆူးတၢ်ကတ့ၢ်လၢန့ၣ် ကီရၢ ဘၣ်ဃုဘၣ်ပှ့ၤအီၤန့ၣ် ကီကီမးန့ၣ် နပှ့ၤအီၤဟုသးတထၢန့ၣ်န့ၢ်လံ, လၢနက့ၤကၠီၣ်ဒၢးတန့ၢ်ဘၣ်ခါန့ၣ်ဟီ န ဝံသးစူၤယကိးဝဲလၢကတၢၢ် အဝဲန့ၣ် ယအဲၣ်ဒိးတဲကဲမ့ၢ်နီၤ, ယအဲၣ်ဒိးတဲဝဲဒၣ်လၢ ဝါဃံမ့ၢ်အဲၣ်နၤ, ဝါဃံမ့ၢ်အဲၣ်ထံဖိကီၢ်ဖိန့ၣ် ထံဖိကီၢ်ဖိအစ့အိၣ်ဒီးအကစၢ်လဲၤပှ့ၤအီၣ်ဟုသးဒီး ဝံၤမ့ၢ်ဧါ. အက့မ့ၢ်ဘၣ်, အခဲအံၤလဲၤပှ့ၤအီၣ်ဟုသး, ဘၣ်က့ၤဝံခူသူၣ်တဘျီခံတူၢ် တတူၢ်ခံတူၢ် ယၤ, အဃိန့ၣ် ဝါဃံအတၢ်ဖံးတၢ်မၤအီၤန့ၣ် နကနာ်အီၤလဲၣ်. အဝဲန့ၣ်ဝါဃံအတၢ်ဖံးတၢ်မၤ, အဃိန့ၣ် ခိၣ်နၢ်လၢအနာ်ဝါဃံဒ်န့ၣ် အိၣ်ဒ်န့ၣ် ဆိကမိၣ်တဘၣ်ဘၣ်. အလဲၤလိၣ်ဖျဲၣ်တီလဲၣ်တီတဘၣ်လၢၤဘၣ်. နယဲယထံၣ်ဟီန့ၣ် ယက့ၤလီၤယသ့ၣ်ညါတၢ်အိၣ်သးန့ၣ် ကတခီ ခိၣ်နၢ်သ့ၣ်တဖၣ်န့ၣ် ဘၣ်မနုၤအဃိလၢအတဲပယီၤဒူဒူတဘူၣ်ဘၣ်လဲၣ်, အခီၣ်ဆၢပယီၤဒူဒူတဘူၣ်လၢၤဘၣ်လဲၣ်န့ၣ်, ဖဲအဝဲသ့ၣ်လဲၤ settle nationwide ceasefire agreement တၢ်ပတုာ်တၢ်ခးဆၢကတီၢ်န့ၣ် အဝဲသ့ၣ်ကဘၣ်တဲဝဲဒၣ်လၢထံရူၢ်ကီၢ်သဲး, အကဘၣ်တဲဝဲဒၣ်လၢ နသုးမုၢ်သံၣ်ဘိလၢအိၣ်လၢကီၢ်ဆၢန့ၣ် က့ၤလီၤကွံာ် အကဘၣ်တဲဝဲတၢ်ကတိၤခါန့ၣ်, ဒီးအနံၤမးပကပတုာ်တၢ်ဒုး ခးလၢယၤတဂ့ၤ ယတခးလၢနၤဘၣ်, တၢ်လီၢ်ဝဲန့ၣ်လဲၤတဂ့ၤ တၢ်လီၢ်ဝဲန့ၣ်ယတလဲၤ, မ့ၢ်မၤလီၤတံၢ်ဝဲကၠၢ်ကၠၢ်နးနးန့ၣ် ယဆိကမိၣ်တၢ်ကီတအိၣ်ဘၣ်. ဒီး ခီဖျိသးလၢ အဝဲသ့ၣ်တၢ်ကတိၤန့ၣ် ပှၤကညီဒၣ်ခိၣ်နူာ်အီပီဧါ, တၢ်လၢ ခိၣ်နၢ်အီပီတအီပီယတတဲ, ကွၢ်လၢအဖိလံၤမ့ၢ်အီပီန့ၣ် အခိၣ်နၢ်န့ၣ်အီပီလီၤ. ခီဖျိသးလၢခိၣ်နၢ်အီပီအဃိ ဖိလံၤလီၤအီပီ, ကန့ၣ် ဒ်န့ၣ်အသိးဟံၣ်ဖိအီၣ်ကစုအီၣ်ကစုလီၤ. တပျံၤဘၣ်န့ၣ်. အဃိန့ၣ်န့ၣ် ပခိၣ်ပနၢ်လၢအပၢဆှၢပှၤခဲအံၤလၢအလဲၤထံၣ်လိာ်သးဒီးမၤတၢ်ပယီၤန့ၣ် အီပီက့ၤ, အီငါက့ၤ, ခိၣ်နူာ်တမၤတၢ်ဘၣ်က့ၤ, လီၤလၢဒ်သိးနၢ်ပှၤဘျီန့ၣ် အဝဲပအီပီက့ၤ, ပအီငါက့ၤ, ပခိၣ်နူာ်တမၤတၢ်က့ၤဘၣ်, အလဲၤအသးကန့ၣ်. အဃိန့ၣ် ဖဲအဝဲသ့ၣ်လဲၤထိဝဲဒၣ် အဝဲန့ၣ် Nationwide Ceasefire Agreement ဆၢကတီၢ်န့ၣ် အကဘၣ်တဲဒ်သိးယတဲန့ၣ်, ပယီၤအိၣ်လၢသူမှဲကျိက့ၤ, ပယီၤအိၣ်ဃီၣ်လိာ်ကျိက့ၤ, နဒီး မ့ၢ်က့ၤဘၣ်ဖုးဝဲပှီၤန့ၣ် အဃိန့ၣ်န့ၣ် ပတဒုးလိာ်သးလၢၤဘၣ်, ပတခးလိာ်သးလၢၤဘၣ်, ဝံၤလီၤ. ခီဖျိသးလၢအဝဲသ့ၣ်တမၤကန့ၣ်ဘၣ်, ယသ့ၣ်ညါလၢ တုၤမ့ၢ်အထိဝဲဒၣ် NCA နီၤ, Nationwide Ceasefire Agreement ဝံၤဘျီန့ၣ် ပယီၤန့ၣ် ပယီၤအတၢ်ကတိၤလီၤလၢ TV ဘျီဃီလီၤန့ၣ်, အူအီၣ်မ့ၢ်တဲဝဲလၢတၢ်ကစီၣ်ဘျီဃီန့ၣ်, အမ့ၢ်အတနၢ်ဟူဝဲဘၣ်ခီယနၢ်တပၢၢ်ဘၣ်. တချုးလၢအထိ Nationwide Ceasefire Agreement န့ၣ် ယတဲလံ, ခိၣ်နၢ်လၢ KNU ခိၣ်နၢ် ယတဲပလီၢ်, ကွၢ်လိလၢကချ့ၣ်န့ၣ်, ကချ့ၣ်မၤတၢ်ဃူတၢ်ဖိးဒီးပယီၤ 14 နံၣ်, အိၣ်ဒီး casino ယိၤမနုၤယိၤ နကွၢ်လဲၤကွၢ်လၢအဝဲသ့ၣ်အကီၢ်န့ၣ် လီၤဘီလီၤမုၢ်, ဘၣ်ဆၣ်န့ၣ် 14 နံၣ်ပှဲၤန့ၣ် က့ၤခးလိာ်သးလီၤ. ဒ်န့ၣ်အသိးပတဲဃာ်ဝံၤမးန့ၣ် အဝဲသ့ၣ်လဲၤထိ အဝဲန့ၣ် NCA အလဲၤထိဝဲဒၣ် NCA ဝံၤတထံၣ်ဃီဒီး ကဘၣ်တဲဝဲဒၣ်တၢ်ပတုာ်တၢ်ခးအဂ့ၢ်လီၤ. တလိၣ်မၤစ့ဝဲ အခဲအံၤဘျီမ့ၢ်ဝဲလဲၣ်, ယတၢ်အူအီၣ်မ့ၢ်တဲဝဲဒၣ်, ပှၤ တိုင်းရင်းသားခိၣ်နၢ်ကျါန့ၣ်န့ၣ် ကလုာ်ဒူၣ်ခိၣ်နၢ်ကျါန့ၣ်န့ၣ် ဘၣ်နီတမံၤဘၣ်, ပှၤကျါန့ၣ် နဟ့ၣ်အီၤတၢ်လီၢ်တၢ်လၤ, နဟ့ၣ်အီၤထူစ့, နဟ့ၣ်အီၤတၢ်ဖံးတၢ်မၤန့ၣ် တမ့ၢ်အကဖီၣ်ကျိလၢၤဘၣ်, တမ့ၢ်အခးတၢ်ကမုာ်လၢၤဘၣ်န့ၣ် အန့ၣ်န့ၣ် သုကွၢ်ဃုအအူအီၣ်မ့ၢ်အတၢ်ကတိၤလၢ YouTube အဃိန့ၣ်အိၣ်ဒံး ဖဲအထိ 2012 အထိ NCA ဝံၤသီသီ အဘၢၣ်စၢၤတအိၣ်သၢနွံဘၣ်န့ၣ် အူအီၣ်မ့ၢ်အတၢ်ကလုၢ်အါထီၣ်ဘျီဃီလီၤ. ယတၢ်အူအီၣ်မ့ၢ်အတၢ်ကလုၢ်အါထီၣ် ခီဖျိလၢ အဝဲန့ၣ် ယတၢ်အူအီၣ်မ့ၢ်အတၢ်ကတိၤဟးထီၣ်ဒ်န့ၣ်န့ၣ် အတနၢ်ဟူဝဲနီတဂၤဘၣ်ခါန့ၣ် ယဆိကမိၣ်တဘၣ်. ဝဲပကဲထံဖိကီၢ်ဖိလၢပကနၣ်ဃီဒၣ် ဃ့ၢ်ပဘ့ၣ်က့ၣ်လံဒီး တဝဲဒုး ပခိၣ်ပနၢ်ဒုးပှၤကဖၢဒီးစ့လီၤ. ပခိၣ်နၢ်ဒုးပှၤကမၤဘံၣ်မၤဘၢဒ်လီၤန့ၣ် ဖျါလံ ဒီးတၢ်တပှၢ်တၢၢ်. အဃိန့ၣ် ပခိၣ်ပနၢ်ခဲန့ၣ် အတဲပယီၤတဘူၣ်ဘၣ်, ဒီးအမၤပယီၤဒူဒူတဲာ်တဲာ်တဘူၣ်ဘၣ်န့ၣ် အိၣ်တၢ်ဖီခိၣ် မ့မ့ၢ်လၢအဖီလာ်သုးမုၢ်သံၣ်ဘိန့ၣ် ပမၤပယီၤတဲာ်တဲာ်ဖျုးဖျုးလီၤ. တဲာ်တဲာ်လီၤ. နဆဲးထူယၤ ယဆဲးထူနၤလီၤ. ဒီးသုးမုၢ်သံၣ်ဘိတၢ်ဖီလာ်တၢ်တအိၣ်နီတမံၤ, ဒၢမးဒီး နလဲၤထီၣ်လၢဒၢပူၤမးဒီး ဒၢးကးပြဲးမူခိၣ်စူၤထံလီၤကၠီဒံးဒီး မ့ၢ်ဧါ, အန့ၣ်ပသုးမုၢ်သံၣ်ဘိအဒၢး မ့မ့ၢ်လၢခိၣ်နၢ်လၢဒိၣ်ထီၣ်ဒၢးကျါဒၣ်ဝဲ တဘၣ်တဲလၢ မူခိၣ်စူၤထံလီၤကၠီတဂ့ၤသုနၤ, ထံလီၤနလဲၤယီၢ်ထီၣ်ဒီး နခီၣ်ညါသးမ့ၢ်ဘၢအၢမး အ floor နခီၣ်လီၤဖျါဒီး အဃိန့ၣ် ပတဲထဲန့ၣ်နၢ်ပၢၢ်လီၤ. အဃိန့ၣ် တၢ်ဖုၣ်ထီဒိၣ်မး, ဒီးယတဲအခဲအံၤန့ၣ် ပှၤတနီၤကတဲကဆိကမိၣ်လၢ နကနၣ်ထံမုၢ်နီၢ်နီၢ် ကဆိကမိၣ်လၢ ဒုးအ့ၣ်လိာ်တၢ် ဒုးလီၤဖးတၢ်တမ့ၢ်ဘၣ်. တၢ်အိၣ်သးခါအံၤအဖုၣ်ထီဒိၣ်မး, ဒီးအဂၤတခါပကိးပနၢ်န့ၣ် တုၤမ့ၢ်အလဲၤထိဝဲဒၣ် Nationwide Ceasefire Agreement နီၤ NCA လဲၤမၤဝံၤန့ၣ် အဝဲသ့ၣ်မၤမုၢ်ကျိၤဝဲၤကွာ်, တုၤလၢမၤမုၢ်ကျိၤဝဲၤကွာ်ဘျီန့ၣ် က့ၤလီၤကွၢ်ကွၢ် လီၤတဆီတဆီတဆီ စးထီၣ်ဖံမြဝတီနီၤ, စးထီၣ်မြဝတီ လီၤလၢကီၢ်ကရ့ၣ် ကီၢ်ကရ့ၣ် လီၤလၢဖးအါ ဖးအါဘျီ လီၤလၢတၢ်ဖီလာ်တဆီတဆီတဆီန့ၣ် လဲၤကွၢ်ကွၢ်, ခိၣ်နၢ်သ့ၣ်တဖၣ် ပှၤပျဲနၤအံၤ သုးခိၣ်ဂၤန့ၣ်အသိၣ်ဆဲး, အံၤသုးခိၣ်ဂၤန့ၣ် အဝဲန့ၣ် အဘုခ့ကျိာ်, အံၤသုးခိၣ်ဂၤန့ၣ် အဝဲန့ၣ် အ rubber ကျိာ်, အံၤသုးခိၣ်ဂၤန့ၣ်အဒၢး, အံၤသုးခိၣ်ဂၤန့ၣ်အ casino ယိၤ, အံၤသုးခိၣ်ဂၤန့ၣ်အဆဲး, ဝ့ၢ် ဒီးတခါတဒိၣ်ထီၣ်ထီၣ်ချ့တၢ်လ့, ယက့ၤလီၤဝံၤလံ အကီၢ်ကျဲတဘိန့ၣ်ရူၢ်န့ၣ်, က့ၤလီၤအီၣ်မ့ၤလၢဆဲးလၢကျဲကပၤန့ၣ် အ့ၣ်န့ၣ်အီၣ်မ့ၤပတၢ်ဆဲးလီၤသ့ၣ်ညါအံၤ, သုးခိၣ်ဂၤန့ၣ်အတမ့ၢ်ဆဲးဝ့ၢ် ဒီးနကမၤတၢ်ပတုာ်တၢ်ခးဒီး နက့ၤလီၤဘျီဒီး တမ့ၢ်လၢတၢ်ပတုာ်တၢ်ခး နက့ၤကွၢ်လီၤ, ဟဲက့ၤလီၤဆဲးစးမံၤဘျီ မၤပသံလၢအစံမုၢ်စံပှၤယ့, အအံၤနကွၢ်မူတၢၢ်တဘိနထံၣ်အံၤ, အဝဲန့ၣ် company မတၤ, အအံၤနကွၢ်ကဒီး telephone company ဂၤန့ၣ် အဝဲန့ၣ်ဘျးကဲတမတၤ ပှၤန့ၢ်နၤ ပှၤပျးနၤ, နကနၣ်နနၢ်ကိၢ်သွး အဃိန့ၣ် မ့မ့ၢ်ယၤဂ့ၤဂ့ၤလီၤနီၤ ယဒိသူၣ်ဒိသး, ယ company ဒီးအိၣ်က့ၤ, ယ telephone အဝဲတၢၢ်ဒီးအိၣ်က့ၤ, ယမ့ၤဆဲးဒီးအိၣ်က့ၤ, ယ rubber ကျိာ်အိၣ်က့ၤဒုး, ဒီးယကဲပၠးဒီးကီၢ်ခိၣ်, မ့တမ့ၢ်ယကဲပၠး အဝဲန့ၣ်သုးဂ့ၢ်ဝီခိၣ်ကျၢၢ် ယကက့ၤခးပယီၤဒ်ယဆိကမိၣ်လီၤတဂၤ, ယမ့ၢ်က့ၤခးပယီၤန့ၣ် ယ rubber ကျိာ်ကဟါမၢ်, ယဘုခ့ကျိာ်ကဟါမၢ်, ယဒၢးကဟါမၢ်, ယ restaurant ကလီၤမၢ်, ယ bar ကလီၤမၢ်, ယ casino ကလီၤမၢ်, အဝဲန့ၣ်ယ telephone ထူၣ်ကလီၤမၢ်. အဃိန့ၣ် ယကဘၣ်မၤသ့သ့ဘၣ်ဘၣ်လီၤ. ယဘၣ်တဲအီၤဒီးပယီၤကယီကယီ, မ့ၢ်တမၤကယီဒီးယတၢ်ကကၠီ, ကဲအီၤပယီၤတၢ်, နီၢ်နီၢ်ဟီန့ၣ် ယတဲကအံၤ ပယီၤန့ၣ်ကတ့ထီၣ် casino ယိၤအစ့တအိၣ်ဘၣ်, ပယီၤကတ့ထီၣ် telephone တၢၢ် ပှၤတနာ်အီၤဘၣ်, ပှၤတဟဲဆီလီၤန့ၢ်အီၤဘၣ်, ပယီၤကတ့ထီၣ် restaurant ပှၤတနာ်အီၤဘၣ်, ပှၤလဲၤအီၣ်တၢ်တဘူၣ်ဘၣ်, ဘၣ်ယိၣ်ဘုသံ. အဃိန့ၣ် အဝဲကူၣ်သရံးဝဲဒၣ်ပကလုာ်ဒူၣ်ခိၣ်နၢ်, အကူၣ်သရံးဝဲဒၣ်ပခိၣ်ပနၢ်လၢ ဟဲက့ၤဟဲက့ၤမၤသကိးတၢ်, တုၤမ့ၢ်ဟဲက့ၤမၤသကိးတၢ်ဘျီန့ၣ် အထံၣ်ကၠိ အစံးမၤခါခွဲးလၢကၠီလံတၢ်န့ၣ် ပှၤတဒူၣ်န့ၣ် ဟဲက့ၤလံ, ဟဲက့ၤမၤအဃိန့ၣ် ယကဟ့ၣ်အမူဒါလၢ အတ့ထီၣ်ဘံလၢမ့ၢ်စဲယိၤ, တ့အ casino တဲ, တုၤလၢအတ့ဘၣ်ဝံၤလံကၠီဘျီန့ၣ် အကဘၣ် register လၢအအိၣ် လၢအအိၣ်ဖးဝါဃံအိၣ် register ဘၣ်ဝံၤလံဘျီန့ၣ် ကၠီၤသူအတၢ်, ကၠီၤဝါအတၢ်, ဘိၣ်ရီကၠံအတၢ်, ဖုတူစ့ဖိအတၢ်, ဖုကွဲၤထူဝ့အတၢ်, ဖုတၢ်ဒိၣ်မူအတၢ်, ဖုမတၤမတၤမတၤအတၢ်, အဝဲန့ၣ် register သးမံဝံၤလၢကၠီထံဃီန့ၣ်, တုၤမ့ၢ်လၢ အတ့ဝဲဃံဃံလၤလၤဂ့ၤလံဘျီန့ၣ် ပှၤတဒူၣ်မ့ၢ်ထီဒါတီၢ်န့ၣ် တၢ်တဖျၢၣ်န့ၣ်ကဲထီၣ်ယတၢ်လီၤ. ဝါဃံအတၢ်ဖျဲဝဲန့ၣ် ပထံၣ်ကၠိလၢကၠီလံ အမၤကဆ့ၣ်န့ၣ် ကဆ့ၣ်တူၢ်ဘၣ်လၢဒၢလံ, ပခိၣ်ပနၢ်ခိၣ်နူာ်အိၣ်လၢအံၤကျါတနၢ်ပၢၢ်ဘၣ်. အဃိန့ၣ်ခဲအံၤန့ၣ် ဖုထူစံဖိမ့ၢ် ကွဲၤထူဝ့မ့ၢ် ဖု Johnny ဂ့ၤမ့ၢ် ဖု Roger ဂ့ၤမ့ၢ် မတၤမတၤမ့ၢ် အမ့ၢ်ထီဒါပယီၤတဲာ်တဲာ်န့ၣ် အ casino အ rubber ကျိာ်, အလၢ်ဖးကျိာ်, အဘုခ့ကျိာ်, အဘံလၢမ့ၢ်စဲယိၤ, အ telephone တၢၢ် ကဲထီၣ်ပယီၤတၢ်ခဲလၢာ်လီၤ. အဃိန့ၣ် တၢ်သံကွၢ်အိၣ်ဒီး နကပာ်တ့ၢ်နပှၤကလုာ်ဧါ, မ့တမ့ၢ်နကပာ်တ့ၢ်န rubber ကျိာ် န casino န့ၣ် အကပာ်တ့ၢ်အပှၤကလုာ်လီၤ. အတၢ်ထူးတၢ်တီၤပာ်တ့ၢ်တကဲဘၣ်. အဝဲန့ၣ်ယကိးထီၣ်ပှၤမံၤအဒိခဲအံၤန့ၣ်ဘၣ် ထဲဒၣ်ပကိးညီနုၢ်လီၤ. ပှၤလၢပတကိးထီၣ်ဒီးအမံၤဒံးဘၣ်, အမၤတၢ်ဒီးဝါဃံအတၢ်ဘၣ်ဘျုးအိၣ်ဒီဒူၣ်ဒံး, ပတယၢၤထီၣ်အမံၤဒံးဘၣ်န့ၣ် အိၣ်ဒီဒူၣ်ဒံး. မ်အါတက့ၢ်ပယၢၤထီၣ်န့ၣ် ပခိၣ်ပနၢ်လၢအမ့ၢ်ဖုထူစံဖိအမံၤမတၤမတၤ Roger ခ့တၢ်ကျါန့ၣ် အါတက့ၢ်ပှၤယၢၤထီၣ်ညီနုၢ်အမံၤ, ဒီးအမ့ၢ်ပှၤသ့ၣ်တဖၣ်လၢအမၤတၢ် ဒီး အဃိန့ၣ်ဒီး တနီၤဒုးဘၣ်ဘျုးအပှၤကလုာ်, တနီၤဒုးတဘၣ်ဘျုးဘၣ်. နာ်က့န့ၣ် ယဲယတဲဘၣ်ဘျုးလၢအပှၤကလုာ်မ့ၢ်ဂ့ၤ, တဘၣ်ဘျုးဘၣ်မ့ၢ်ဂ့ၤ, ဖဲနလဲၤထိလီၤ NCA ဆၢကတီၢ်န့ၣ် တၢ်ဝဲန့ၣ်တဘၣ်မၤဘၣ်. NCA နကနၣ်ကီးလၢ NCA န့ၣ် Nationwide Ceasefire Agreement ဒ်လီၤ. တၢ်ပတုာ်တၢ်ခးလီၤ. တမ့ၢ်ဝဲဒၣ်ထံကီၢ်ဒီဘ့ၣ် တၢ်မုာ်တၢ်ခုၣ် democracy လၢပကဘၣ်က့ၤသူၣ်ထီၣ်ဒီးတ့ထီၣ်အါ, အခဲအံၤန့ၣ် ကဲထီၣ်တၢ်မုာ်တၢ်ခုၣ်လံ ပကဘၣ်တ့ထီၣ်ပဟံၣ်ပဃီ, ဘၣ်တ့ထီၣ် casino ယိၤ, ဘၣ်တ့ထီၣ် rubber ကျိာ်, ဘၣ်တ့ထီၣ် telephone တတုၤဒံးဘၣ်. အတုၤဖဲတၢ်ပတုာ်တၢ်ခးလီၤ. အဃိန့ၣ်တၢ်ခးန့ၣ်တဘၣ်မၤဘၣ်, ယထံၣ်လၢတဘၣ်မၤဘၣ်. မ့ၢ်သ့ၣ်န့ၣ် အိးထီၣ်လၢကျဲတဘိ, ထံဖိကီၢ်ဖိလ့ၤလိၤက့ၤထီၣ်ဒ်သိးမၠးဝတံၣ်တိၢ် ဘျီဒီးထၢတၢ်ခိတၢ်သွဲအီၤန့ၣ် ကိးညါဒံး တုၤမ့ၢ်လၢနလဲၤမၤဒ်အံၤန့ၣ် ပယီၤန့ၣ်မၤဃာ်ပြးလီၤ. ယမ့ၢ်တ့ casino ယိၤကလၢာ်တကထိ, ယမ့ၢ်သူၣ်ဘဲ အဝဲန့ၣ် ဘုခ့ကျီကလၢာ်တကထိ, ယမ့ၢ်သူၣ်ရီဘဲတကလၢာ်တကထိ, ယမ့ၢ်တ့ဒီး gas station စဲး ဓာတ်ဆီယိၤကလၢာ်တကထိ အဃိန့ၣ် တၢ်ကျါဒ်ယတတူၢ်လိာ်သးဘၣ်. ယကဟ့ၣ်တၢ်ခွဲးတၢ်ယာ်လၢ ဖုထူစံဖိ, ယကဟ့ၣ်တၢ်ခွဲးတၢ်ယာ်လၢ Roger က့, ယကဟ့ၣ်တၢ်ခွဲးတၢ်ယာ်လၢ အဝဲန့ၣ် ရွှေမော, ယကဟ့ၣ်တၢ်ခွဲးတၢ်ယာ်လၢ မတၤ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  နန့ၣ်အမၤနဃီမံၤအီၤ, ဝံၤတလီၤဟ့ၣ်တၢ်ခွဲးတၢ်ယာ်ဘျီ လၢနကျါဒၣ်ပှၤဒိၣ်တုာ်ဝဲဒၣ် ပယီၤယါဝဲဖီၣ်ဖီၣ်လၢညါလၢအဒိၣ်လၢအဆံးတဖီၣ်ဘၣ်. အဝဲဖီၣ်တထံၣ်လၢ KNU EC ကျါန့ၣ်, KNU ခိၣ်နၢ်ဖးဒိၣ်ကျါန့ၣ် ကၠီတံၢ်န့ၣ် လၢကၠီတံၢ်ဃီန့ၣ် ဟ့ၣ်ဝဲတၢ်ခွဲးတၢ်ယာ်ပှဲၤပှဲၤလီၤ. ပှဲၤပှဲၤဘျီန့ၣ် အဖိအလံၤ ဘၣ်ဘျုးဒီးအဖိအလံၤ, ဘၣ်ဘျုးဒီးကမျၢၢ်အိၣ်, ဘၣ်တဘၣ်ဘျုးဘၣ်အိၣ်, ဘၣ်ဘျုးဒီးသုးဒူအိၣ်, တဘၣ်ဘျုးဘၣ်အိၣ်. နာ်က့န့ၣ် တၢ်ဘၣ်ဘျုးကျါန့ၣ် တၢ်တကဲဘျုးဘၣ်. အဆၢကတီၢ်ကတၢၢ်န့ၣ် အလီၤပှီၢ်လီၤ. ဘၣ်မနုၤအဃိယဘၣ်တဲဒ်လဲၣ်န့ၣ် တုၤမ့ၢ်အဟ့ၣ်ဝဲဒ်န့ၣ်ဘျီဒီး အဝဲသ့ၣ်မၤဃးဒီး ဒ်သိးပကန့ၣ် အတဖျၢၣ်န့ၣ် အူကွဲးတၢ်, တဖျၢၣ်န့ၣ် ဖုထူစံဖိတၢ်, တဖျၢၣ်န့ၣ် ဖု Roger က့တၢ်, တဖျၢၣ်ဖုတၢ်ဒိၣ်မူတၢ်, ဖုရွှေမောတၢ်, ဘျီန့ၣ် အဝဲန့ၣ် ဖု Roger တၢ်, ဖုဘိၣ်ကၠီၣ်န့ၣ်တၢ်, ဖုဘီတၢ်, ဖုနၢၤဒါတၢ်အဒိ မၤဝဲန့ၣ်, တထံၣ်ဃီဘျီန့ၣ်, ကဲ casino ဝဲန့ၣ် ပှၤဝဲယတၢ်, Robert ကျီဝဲတၢ်, နန့ၣ် အဝဲကူၣ်ဃာ်ကၢ်နၤလီၤ. မုၢ်တနံၤလၢတၢ်သီၣ်တၢန့ၣ် တၢ်ကျါန့ၣ် ကဲထီၣ်ပယီၤတၢ် လီၤတံၢ်လံန့ၣ် အမၤဃးန့ၣ်, အဝဲန့ၣ်ခဲအံၤန့ၣ်ထံၣ်ဧါ, တၢ်ဖိတၢ်လံၤတနီၤ ဒ်သိးပသ့ၣ်ညါ ပသုးက့တၢလၢညါ ပသုးက့ခိၣ်, ပသုးက့ခိၣ်လၢပူၤပျ့ၤ ပှၤတဲပျဲလၢအသိဆၢဖဲ, သိဆၢဖျၢၣ်န့ၣ် က့ၤမၤဘူးဘူးလၢ automatic ကဲထီၣ်ပယီၤတၢ်, အတဘၣ်ဘျုးလၢအပှၤကလုာ် အတဘၣ်ဘျုးလၢအသုးမုၢ်သံၣ်ဘိလၢၤဘၣ်. လၢအဘၣ်ဘျုးဖဲအကစၢ်အိၣ်မူဂၤဒီးဘၣ်ဘျုးဝဲ, ဖဲအကစၢ်တအိၣ်လၢၤဘၣ် ဆၢကတီၢ်တဘၣ်ဘျုးလၢၤဘၣ်အဒိ ဒီးပကိးပနၢ်လၢဆၢကတီၢ်လၢ EC ခဲအံၤလၢအမၤလၢ KNU လီၢ်ခၢၣ်သးခဲလၢာ်န့ၣ် အမုၢ်ကျိၤဝဲၤကွာ်လၢအိၣ်ကီၢ်ပယီၤအိၣ်ဖျုးထုးလီၤ. အိၣ်ဖျုးထုးလီၤ. အိၣ်ဖျုးထုးအဃိန့ၣ် အကဘၣ်ပာ်တ့ၢ်ဖျုးထုးဝဲ, အလီၢ်ကီဝဲကဲ, နကယၤလီၢ်ကီကဲ. အဃိန့ၣ် တၢ်အိၣ်သးန့ၣ် မၤသးဒ်န့ၣ်အဃိန့ၣ်န့ၣ် ဆၢကတီၢ်ခဲအံၤတၢ်ဒုးတၢ်ယၤန့ၣ် ဘၣ်မနုၤဃိဘၣ်တဲလၢသုးက့နွံတခးပယီၤလဲၣ်, ဘၣ်မနုၤဃိလၢသုးခိၣ်ဂၤန့ၣ် တဟ့ၣ်လီၤတၢ်ကလုၢ်ခးပယီၤန့ၣ် ခီဖျိလၢတၢ်ဘျးကဲဒီးမုၢ်ကျိၤဝဲၤကွာ်ဂၤန့ၣ်အိၣ် တၢ်ဘျးကဲဒီးမုၢ်ကျိၤဝဲၤကွာ်အိၣ်အဃိန့ၣ် ဖုရွှေမောန့ၣ် ဘၣ်ဟးထီၣ်ဝံၤလၢမူဒါ, ရွှေမောမ့ၢ်တဟးထီၣ်လၢမူဒါဘၣ်န့ၣ် အတၢ်ထူးတၢ်တီၤလၢအမၤဃးန့ၣ် ကဲထီၣ်ပယီၤတၢ်ခဲလၢာ်. အဃိန့ၣ် ပယီၤက့ၤနၤန့ၣ် ပှၤလီၤစှၤတဂၤ, အဃိန့ၣ် ရွှေမောန့ၣ် ပှၤမ့ၢ်ခးဝဲဒၣ်ပယီၤန့ၣ် အဝဲထုးဒီးလံာ်ဘျီဃီလီၤ. ဒ်န့ၣ်ဒ်န့ၣ် ပှၤမၤန့ၢ်ပယီၤကျိ ဘၣ်က့ၤဟ့ၣ် အဃိန့ၣ် အဝဲန့ၣ်ဒီသဒၢဝဲဒၣ် တၢ်ထူးတၢ်တီၤလၢဟီၣ်ခိၣ်တဘ့ၣ်အဖီခိၣ်, အဃိန့ၣ်ဒီးခဲအံၤန့ၣ် တုၤဒၣ်လဲာ်လၢအကစၢ်န့ၣ်န့ၣ် ဘၣ်ပာ်တ့ၢ်မူဒါလီၤလးလၢ KNU တၢ်ပၢပြးပူၤဒီး ကဘၣ်ဟးထီၣ်ကွံာ် ဒီးကဘၣ်က့ၤကွၢ်က့ၤအတၢ်ထူးတၢ်တီၤဒီးအဖိဒီးမါ, ဒီးဖိဒီးမါဒီး ဝံၤဖဲန့ၣ် အဝဲန့ၣ်န့ၣ် ပှၤတဲပှၤမၤအီၣ်တၢ်ပၢၢ်ဆၢ ကူထီၣ်ကးထီၣ်တၢ်ပၢၢ်ဆၢဒီး ပှၤမၤအီၣ်တၢ်ပၢၢ်ဆၢန့ၣ် တၢ်တခါန့ၣ် ယလဲၤလၢပှၤယိၤကီၢ်ဒီကီၢ်န့ၣ် ယတဲပှၤမၤအီၣ်တၢ်ပၢၢ်ဆၢသုနၢ်ပၢၢ်, ပှၤယိၤကီၢ်ဒီကီၢ်တဲပှၤမၤအီၣ်တၢ်ပၢၢ်ဆၢသးတနၢ်ပၢၢ်ဘၣ်. တနၢ်ပၢၢ်ဘၣ်န့ၣ် ယတဲပၠးဒိ ပှၤမၤအီၣ်တၢ်ပၢၢ်ဆၢန့ၣ် ပှၤကူထီၣ်သီထီၣ်တၢ်ပၢၢ်ဆၢဒီးမၤအီၣ်အဘျုးအဖှိၣ်န့ၣ် တၢ်တကျါန့ၣ် တုၤမ့ၢ်အဆၢကတီၢ်ဘၣ်တုၤန့ၣ် အဝဲဃ့အထီၣ်မူဒါဖျါလီၤ. ဘျီတၢ်ထူးတၢ်တီၤန့ၣ်အတၢ်လီၤ. ဘၣ်မနုၤအဃိလၢပမၤဒ်လဲၣ် အဝဲ KNU ကီၢ်သူလ့ၤတဘ့ၣ် တၢ်သိၣ်တၢ်သီ constitution တၢ်နဲၣ်ကျဲလၢ တၢ်ဖီၣ်ဃံးပျံၤဂၤန့ၣ်န့ၣ် အိၣ်ဘၣ်ဆၣ်န့ၣ် မၤတန့ၢ်ဘၣ်. ခီပညီခိၣ်နၢ်လၢအကျိၤန့ၣ် ဘၣ်ဟ့ၣ်အီၤဂ့ၢ်ဝီကဲလီၤ. ခိၣ်နၢ်လၢအမၤကဲန့ၣ် ဘၣ်ဟ့ၣ်အီၤန့ၣ် အိၣ်လီၤတဲာ်လဲၤလဲၤလီၤ. မၤဘၣ် မၤတန့ၢ်ဘၣ်. အဃိန့ၣ် တၢ်လၢယတဲခဲန့ၣ် အကဘၣ်အိၣ်တနီၤ ကကမၣ်အိၣ်တနီၤ, မ့ၢ်ကမၣ်ဝံသးစူၤ မ့ၢ်ဘၣ်ဟံးန့ၢ် မ့ၢ်ကမၣ်တၢၢ်ကွံာ် အဝဲန့ၣ်လီၤ. အဃိန့ၣ် ခဲအံၤယက့ၤကဒါလၢ ပခိၣ်ပနၢ်န့ၣ် အအိၣ်လၢတၢ်ဖးဖီက့ၤ အကျဲကတၢၢ်, မ့ၢ်မၤပယီၤတဲာ်တဲာ် တၢ်ထူးတၢ်တီၤလၢအမၤတ့ၢ်ဃာ်ဝဲအနံၣ် 10 ခါအံၤ ကဲပယီၤတၢ်ခဲလၢာ်လီၤ. မ့ၢ်ဝဲကဲပျၢ်ကဲပျၢ် တၢ်ဘၣ်ဒိဘၣ်ထံးအပှၤကလုာ် အပှၤကလုာ်ဘၣ်အီၣ်ဘၣ်မ့ၢ်ဒီးမဲာ်ထံမဲာ်နိအါထီၣ်လီၤ. ကျဲခံဘိလီၤ. ခဲခိၣ်နၢ်လီၢ်ခၢၣ်သးကဘၣ်ဆၢတဲာ်သးဖျါ, ကမၤသကိးက့ၤတၢ်ဒီးအပှၤကလုာ်တဲာ်တဲာ်ဧါ, မ့ၢ်မၤလၢပှၤကလုာ်တဲာ်တဲာ် တၢ်ထူးတၢ်တီၤကဘၣ်ဆါလီၤဝဲခဲလၢာ်ခဲဆ့ ကဘၣ်မၤဘူၣ်မၤတီၢ်က့ၤအီၤသုးမုၢ်သံၣ်ဘိ, မ့ၢ်မၤတၢ်ဒီး ဒုၣ်ဒါတဲာ်တဲာ် ပပှၤကလုာ်ကအီၣ်ဘၣ်မ့ၢ်ဒီးမဲာ်ထံမဲာ်နိ ဒီးဟီၣ်ဒီးယၤ လီၤတံၢ်လံ ကျဲအိၣ်ဒီးခံဘိလီၤ. အဝဲသ့ၣ်ကဘၣ်ဆၢတဲာ်လီၤခဲ ဆၢကတီၢ်တုၤလၢကဘၣ်ဆၢတဲာ်သးလံ. မ့ၢ်တဆၢတဲာ်ဘၣ်ဒီး မ့ၢ်အိၣ်ပပှၤကလုာ်တဲ သုးက့နွံတခါပယီၤမ့ၢ်ခီမ့ၢ် အတၢ်ဂ့ၢ်ကီအိၣ် အတၢ်ဂ့ၢ်ကီအိၣ်ဒိၣ်မး, တၢ်ဂ့ၢ်ကီအိၣ်ဒီးမး, က့ၤသံ နက့ၤလံလဲၤဝဲလၢသုးက့နွံကီၢ်ရ့ၣ်ခိၣ်အတၢ်ဖံးတၢ်မၤမၤမလဲၣ်န့ၣ် သုသ့ၣ်ညါလီၤ. အဃိန့ၣ် ကတဲဘၣ်ကၢပှဲၤန့ၣ် ပတၢ်ဂံၢ်စၢ်တဲဘၣ်ကၢပှဲၤန့ၣ် အဝဲန့ၣ်ပခိၣ်ပနၢ်တၢ်ဂံၢ်စၢ်ဒီးပတၢ်ဂံၢ်စၢ်န့ၣ် မ့ၢ်တၢ်ဒ်သိးသိးလီၤ. အဃိတၢ်ဂံၢ်စၢ်ကပတဲဘၣ်ကၢပှဲၤ ပတဲအါန့ၣ် ဒုၣ်ဒါသ့ၣ်ညါအါလီၤ. ပကတဲလၢဝါဃံ, ဝါဃံန့ၣ် ဝါဃံမ့ၢ်အီၤလဲၣ်န့ၣ် ခဲအံၤန့ၣ် ကသံၣ်ကသီလၢကီၢ် ယကနၣ်တၢ်ကစီၣ်မးန့ၣ် ကသံၣ်သီလၢကီၢ်ပယီၤဒီဘ့ၣ်န့ၣ် ကသံၣ်ကသီလီၤစှၤလံ. ကသံၣ်ကသီအိၣ်တ့ၢ်ဒၣ် 30% လီၤ. လၢညါခီ ကသံၣ်ကသီန့ၣ် ပှဲၤပှဲၤကီၢ်ပယီၤ နလိၣ်ဘၣ်တၢ်နပှ့ၤအီၤန့ၣ် ခဲအံၤနပှ့ၤအီၤတန့ၢ်ဘၣ်ကန့ၣ် ကသံၣ်ကသီဒီး 30% လီၤ. ဘၣ်မနုၤလဲၣ် ကသံၣ်အီၤန့ၣ် အကဘၣ်ပှ့ၤလၢ dollar, ဝါဃံအ dollar တအိၣ်လၢၤဘၣ်ခဲအံၤ ဝါဃံအ dollar တအိၣ်လၢၤဘၣ်. အဟးမၤနၢၤမၤဃၣ်ထံဖိကီၢ်ဖိ မၢပှၤလဲၤဆါန့ၢ်ဆူၣ်န့ၢ်အ dollar ဟးပှ့ၤတၢ် အ dollar တအိၣ်လၢၤဘၣ်. Company အိၣ်လၢအပူၤသ့ၣ်တဖၣ် ဟးထီၣ်ကွံာ် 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 ထံကီၢ်ဖဲလဲၣ်တဘ့ၣ်ဂ့ၤလီၤ. တဂၢၢ်တကျၢၤဘၣ်န့ၣ် company လဲၤအိၣ်တပ့ၤဘၣ် နအိၣ်နဆူလီၤ. န company ဆူလီၤ. အဃိန့ၣ် နကွၢ်တၢ်တၢ်ဆှါတၢ်ပ့ၤသရူးမးန့ၣ် သရူးဟးထီၣ်လံထံဧါ, သရူးဟးထီၣ်ဟးထီၣ် အၡိကကိၣ်သရူး လၢပှၤဖီၣ်န့ၢ် အသရၣ်ဖးဒိၣ်မးလၢဘီကီၢ်န့ၣ် အပျဲၢ်ကျါန့ၣ် ပြးဂ့ၤ, အပျဲၢ်ကျါန့ၣ် ပှၤတဲ မၢပှၤဆှၢတုၤလၢ ရှ့ရဲနီၤ, ရွှေကုက္ကို တုၤ ရှ့ရဲန့ၣ် တဂၤ 4 ကလးလၢစ့ယိၤကဟ့ၣ်ဝဲ, နီၢ်နီၢ်န့ၣ် ပှၤဒိး ရွှေကုက္ကို ရှ့ရဲန့ၣ် နမ့ၢ်ဒိးလၢကါမၤတလၢာ် စ့ယိၤခံမၢဘၣ်. နာ်က့န့ၣ် ကဟဲဘူးဘၣ် ဘၣ်ယိၣ်ပှၤဖီၣ်အဃိန့ၣ် ကဟဲ 4 ကလး, ပှၤတီတဘူးဘၣ် အိၣ်ဒီဒူၣ်. အဃိန့ၣ် company လၢအမၤဒီးအနၢ်က့ၤဒ်သိးဖုသရူးမးန့ၣ် မၤမ့ၢ်တပ့ၤဒီးန့ၣ် company ဒ်သိးဟဲလၢ Canada, America, Norway တိၤ, တၢ်ကျါန့ၣ်တိၤ, Telenor company န့ၣ် လၢ ကီၢ်ပယီၤကိးဝဲ Telenor company လၢ အဝဲန့ၣ် telephone company ဟဲလၢ Norway တိၤ, ဖုခီ company လၢ ဘံလးမ့ၣ်စဲးယိၤ, ဟဲတ့ၢ်ဒီးဘံလးမ့ၣ်မတၤန့ၣ် တိၤ, နတတိၤဘၣ်နဆူဒီး န dollar ဒီးပှ့ၤထီၣ်စ့ပယီၤဒီး ပှ့ၤလီၤစ့ပယီၤဒီး ခဲအံၤစ့ယိၤတီၢ်တမၢဘျဲၣ်ဒီး မ့ၢ်ဧါ, တဘျီဃီဒီး ဖဲမ့ၢ်အီၤလဲၤတချုး သ့အနၢ်ဒံးအခါန့ၣ် အိၣ်ဒံးခံမၢဘျဲၣ်ဒံး, မ့ၢ်အီၤလဲၤသ့အနၢ်တနံၤမးတအိၣ်တီၢ်တမၢဘျဲၣ်လီၤ. ကလီၤဒံး, ကလီၤဒံး, ကလီၤတုၤလၢခဲကစ့ပယီၤ စ့ယိၤတဘၣ်စ့ပယီၤတမၢန့ၣ် စ့ပယီၤ စ့ယိၤတဘၣ်စ့ပယီၤတမၢလဲၣ်က့ၤ, ကတုၤလၢခဲကစ့ယိၤတဘၣ်စ့ပယီၤတကလး, အဘျီ အိၣ်လီၤဂ့ၤသးလီၤဘျီန့ၣ်, အဃိန့ၣ် ခဲအံၤန့ၣ် ဝါဃံန့ၣ် အမၤထီၣ်ကမၣ် လဲၤမၤထီၣ်ကမၣ်လၢ Russia, လဲၤမၤထီၣ်ကမၣ်လၢသရူး, လဲၤမၤထီၣ်ကမၣ်လၢ Korea, လဲၤမၤထီၣ်ကမၣ်လၢ အဝဲ Japan, ဟးမၤထီၣ်ကမၣ်ခဲလၢာ်, မုၢ်တနံၤပှၤမ့ၢ်ဟဲဃ့ဂ့ၤပှၤထံပှၤကျိာ်ပှၤစ့ဟ့ၣ်ဝဲတနံၤဘျီန့ၣ်, အကဟ့ၣ်လီၤဝဲမၤတလ့တက့ၢ်, ကဟ့ၣ်လီၤဝဲ ကရင်ပြည်နယ်တက့ၢ်, ကဟ့ၣ်လီၤဝဲဒၣ် ရခိုင်ပြည်နယ်တက့ၢ်, ရှမ်းပြည်နယ်တက့ၢ် ဘျီလဲၤလီၤ. ဘျီပှၤကညီဖိန့ၣ် နမ့ၢ်ဃုနဘၣ်ဃုလၢပှၤထံပှၤကီၢ်လီၤ ဟးအိၣ်လၢပှၤကီၢ်လဲၤကၠီလံ. အခဲအံၤတတဲကးကီၢ်ဘၣ်, ပှၤထံဒိၣ်ကီၢ်လဲၢ်အခိၣ်နူာ်မၤတၢ်, ဝဲဆၢပီပီ, ပယီၤန့ၣ်အခိၣ်နူာ်မၤတၢ်, ပယီၤန့ၣ်အလီၢ်ကီနကီၢ်န့ၣ် အမၤဒ်လဲၣ်န့ၣ် အဒုးနၤ, ကဲပျၢ်ကဲပျၢ်နၤ မၤထီၣ်နၤ, ဟ့ၣ်နၤတၢ်ထူးတၢ်တီၤ, သူအီၤနခိၣ်နူာ် ဟ့ၣ်နၤတၢ်ထူး မၤထီၣ်နၤ, ဘျီနဟးထီၣ်ဒီးနဟဲအိၣ်လၢဒုက္ခသည် နအိၣ်ဒုက္ခသည် ဝံၤလံတပတီၢ်နီၤ, အပာ်ပတုာ်ဖဲန့ၣ်, အိၣ်ဒံး, ဘျီန့ၣ် နတၢ်လီၢ်တၢ်ကျဲန့ၣ် အဝဲကဟဲထီၣ်ဂုာ်န့ၢ်ဝဲ ဂုာ်န့ၢ်ဝဲ ဂုာ်န့ၢ်ဝဲ, နပှၤန့ၣ်စံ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 ၣ်တုၤလၢကီၢ်ဆၢ, တုၤလၢကီၢ်ဆၢဝံၤလီၤ တုၤလၢအဝဲဂုာ်န့ၢ်လီၤ ဆီလီၤတၢ်သိၣ်တၢ်သီကျၢၤလံဧါဘျီန့ၣ် အကမၢန့ၣ်က့ၤလၢကဲပှၤ, နက့ၤမ့ၢ်တဘူၣ် နက့ၤမ့ၢ်တကဲဟီန့ၣ် အဝဲကကျဲထံဂၤကီၢ်ဂၤ ကကျဲဒၣ်အမဲရကၤ Canada, Sweden အဝဲကကျဲဝံၤဘျီန့ၣ်, ကဲပှၤတဒူၣ်ဟဲက့ၤတသ့ဘၣ်, အိၣ်လၢယိၤကီၢ်တမ့ၢ်ယိၤထံဖိကီၢ်ဖိဘၣ် ယိၤတူၢ်လိာ်ကဲလၢအဃိန့ၣ် အိးထီၣ်န့ၢ်အကျဲလၢအဝဲသ့ၣ်ကလဲၤဆူနကီၢ်, တၢ်ကျါန့ၣ် ယခိၣ်နူာ်ပၢၢ်ဃာ်ဘၣ်ကဲဝံၤလံ, အဘျီန့ၣ် အဝဲ Canada ကအိးထီၣ်တြဲၤ အမဲရကၤအိးထီၣ်တြဲၤ မ့ၢ်အိးထီၣ်တြဲၤဘျီန့ၣ် ကယဲၢ်ပပှၤကညီဖိလၢကီၢ်ဆၢကဟဲကၠီဖဲလံလီၤ, ဟဲကၠီဖဲလံလီၤ, ဒီးယၤတမတၤ တုၤမ့ၢ်နဟဲကၠီဖဲလံဘျီ နကီၢ်သူလ့ၤဘ့ၣ်မတၤတၢ်လီၤ, ဝါဃံအတၢ်အိးထီၣ်မ့ၢ်တ့ၢ်လီၤ, အဃိန့ၣ်ခဲန့ၣ် မ့ၢ်တုၤဖဲန့ၣ် မ့ၢ်တုၤလၢဆၢကတီၢ်ဝဲန့ၣ်ဘျီန့ၣ် ပှၤကသံကွၢ်ပှၤကညီဖိနကီၢ်ဖဲလဲၣ်, နကပျၢ်လဲၣ် နပျၢ်တဘၣ်နီတတီၤလၢၤဘၣ်, နကပျၢ်နကီၢ်လၢမ့ၢ်ရၤမူ အမဲာ်လၢအူ တမ့ၢ်နကီၢ်က့က့ နကပျၢ်လၢကီၢ်သူလ့ၤဖးဒီးပယီၤပှ့ၤထါ, အိၣ်ဒၣ်နဘၣ်ဟးပျၢ်က့ၤနကီၢ်လၢနအိၣ်လၢပှၤထံပှၤကီၢ် ပူၤက့ၤပူၤက့ၤပူၤက့ၤလီၤ, တၢ်ဝဲန့ၣ်တၢ်တခါလၢယထံၣ်ဆိဃာ်, အဝဲသ့ၣ်အတၢ်ဖျဲအတၢ်ဖံးအတၢ်မၤ အဃိယအဲၣ်ဒိးတဲဆိဃာ်ယခိၣ်ယနၢ် ယဖိမုၣ်ဖိခွါလၢခံတစိၤ, ဘၣ်သ့ၣ်သ့ၣ်ဝဲဆၢန့ၣ် ပညါပှၤဒီးပသံ, ပသံတၢ်ကမၤသးလၢခံ, တချုးသံန့ၣ် ယအဲၣ်ဒိးတဲဆိလၢ ယအဲၣ်ဒိးတဲဆိဝါဃံအတၢ်ဖံးတၢ်မၤအစီမံခန့်ခွဲန့ၣ် ဒ်သိးယတၢ်ဆိကမိၣ်လီၤ. ကဲထီၣ်ဒုးနၤကယီကယီ, ပာ်တ့ၢ်နၤတနံၣ်ခံနံၣ်, ထီၣ်ဒုးနၤတနံၣ်ခံနံၣ်, ကွဲမုာ်နၤတနံၣ်ခံနံၣ်, ထီၣ်ဒုးနၤတနံၣ်ခံနံၣ်, မၤတၢ်ဃူတၢ်ဖိး, မၤမၤလီၤန့ၣ် နဖိနလံၤလၢတိၢ်လၢကီၢ်ချၢ စံၣ်လီၤလၢသူမွဲကျိဝဲ စံၣ်လီၤ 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 စံၣ်လီၤကျါန့ၣ် ကိးဂၤမ့ၢ်အိးထီၣ်န့ၣ် အတြဲၤန့ၣ် အဝဲကလဲၤလီၤ. တုၤမ့ၢ်နလဲၤတုၤလၢထံဂၤကီၢ်ဂၤဘျီဒီး နကဲထံဂၤကီၢ်ထံဖိကီၢ်ဖိန့ၣ် နက့ၤကဲ နက့ၤတဲလီၤတၢ်လၢယမ့ၢ်ဝဲဒၣ် ပှၤကီၢ်ပယီၤဖိလီၤန့ၣ် တသ့လၢၤဘၣ်. ပှၤကီၢ်ပယီၤဖိနစံးတစ့တအိၣ်ဘၣ် တသ့ဘၣ်. အဃိန့ၣ်ကီၢ်ဝဲန့ၣ် နတဲလၢနကီၢ်တသ့ဘၣ်. ဘၣ်ဆၣ်နဟဲလၢအပူၤ နတဲလၢနကီၢ်တသ့ဘၣ်. နကဘၣ်တဲတၢ်နကီၢ်တဘ့ၣ်ဃီလၢနအိၣ်အပူၤ, နဘၣ်မၤဒိၣ်ထီၣ်ထီထီၣ်, နဘၣ်ဒိကနၣ်တၢ်သိၣ်တၢ်သီ, နဘၣ်အိၣ်မူဃုာ်ဒီးတုၤနသံလီၤ. အဃိန့ၣ်ခဲန့ၣ် ဝါဃံအစီမံခန့်ခွဲထံဒိၣ်ကီၢ်လဲၢ်အတၢ်ရဲၣ်တၢ်ကျဲၤတၢ်ကျါန့ၣ် ပကဲကလုာ်ဒူၣ်လၢပအိၣ်ကီၢ်ပယီၤန့ၣ် ခီဖျိသးလၢလဲၤတနီၤအိၣ်တီၢ်တနီၤအဃိန့ၣ် မၤတသ့နီတမံၤဘၣ်. အခဲမ့ၢ်ဟဲပှၤခဲလၢာ်ခဲဆ့န့ၣ် ပကီၢ်ကဲပှၤကီၢ်လီၤ. အဃိန့ၣ် မုၢ်တနံၤယအဲၣ်ဒိးတဲဆိဃာ်လီၤ. လဲၤတနီၤအိၣ်တီၢ်တနီၤန့ၣ် တကမၣ်ဘၣ် အဘၣ်လီၤ. ဒီးပှၤလၢအလဲၤကျါန့ၣ် က့ၤမၤစၢၤက့ၤအပှၤကလုာ်လၢအိၣ်တ့ၢ်, ဒီးပပှၤကလုာ်လၢအိၣ်တ့ၢ်န့ၣ် ဝံသးစူၤ သုကအိၣ်ဘၣ်မ့ၢ်ဒီးမဲာ်ထံမဲာ်နိတၢ်နးတၢ်ဖှီၣ်လီၤ. သးဆံးတဂ့ၤ, သးဆံးတဂ့ၤ. ဖဲမုၢ်နၤယီၤဆၢကတီၢ်န့ၣ် မုၢ်ဘူၣ်ဝါလံနၢ်ပၢၢ်ဒ်သိးယတဲမးလီၤ. မူခိၣ်စူၤ တၢ်ကယီၤထီၣ်ကဘၣ်အိၣ်ဝဲတသီသီ, ကစူၤညီဒီနံၤဒီနၤဒီးတစူၤဘၣ်, တၢ်ကပီၤထီၣ်ကဘၣ်အိၣ်တသီသီဒီးကဘၣ်အိၣ်ဒၣ်တၢ်လီၤ. ပတဲ ဝူလဲၣ်မး ခဲအံၤပယီၤမၤနၢၤမၤဃၣ်ဘၣ် မုၢ်တနံၤန့ၣ် အဆၢကတီၢ်ကတုၤလၢအိၣ်န့ၣ် ကအိၣ်ဒၣ်တၢ်လီၤ. အဃိန့ၣ် မုၢ်တဂီၤလၢယအဲၣ်ဒိးတဲဘၣ်စၢၤပှဲၤလီၤ. ဒီးပအဲၣ်ဒိးဟ့ၣ်ကူၣ်ဟ့ၣ်ဖးလိာ်သးလီၤ. တမ့ၢ်ပလီၢ်သရၣ်သးဘၣ်, တမ့ၢ်တၢ်လၢပသ့ပဘၣ်ထဲန့ၣ်ညါဘၣ်, မ့ၢ်ဒၣ်ပှၤလၢပဘၣ်မၤသကိးတၢ်လီၤ. ဒီးယလိၣ်ဘၣ်လၢတံၤဖိသကိးဖိ comment ခါဆူညါပဘၣ်ဟံးလိာ်စုဖီၣ်လိာ်ကိးစုမၤဒ်လဲၣ် ဒီး share subscribe ဘၣ်မနုၤလဲၣ် ယတၢ်တိာ်ပာ်လၢ YouTube တဘ့ၣ်န့ၣ် မ့ၢ်ဒၣ်ယပှၤကလုာ်လၢ တၢန့ၣ် တၢ်ဃူတၢ်ဖိးအဂီၢ်, ခံန့ၣ် ယပှၤကလုာ်လၢလီၤမုၢ်လီၤဖးက့ၤအဂီၢ်, သၢန့ၣ် ပခိၣ်ပနၢ်အတၢ်ဟူးတၢ်ဂဲၤဒီး ဝါဃံသ့ၣ်တဖၣ်တၢ်ဟူးတၢ်ဂဲၤအတၢ်ဂံၢ်တၢ်ဘါကဖျါထီၣ်အဂီၢ်, လွံၢ်န့ၣ် တၢ်ဘျုးတၢ်ဖှိၣ်လၢအန့ၢ်သ့ၣ်တဖၣ်ကကဲဘျုးလၢပသိၣ်ဒူအဂီၢ်လီၤန့ၣ် ယတၢ်တိာ်ပာ်မ့ၢ်ဒၣ်ဝဲန့ၣ်လီၤ. အဃိန့ၣ်န့ၣ် ဆၢမုၢ်လၢ်တံၤဖိသကိးဖိက subscribe အါထီၣ် share အါထီၣ် မ့ၢ်တၢ်ပာ်ဖှိၣ်မၤသကိးတခါစ့ၢ်ကီးလီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး.